ဂီၤနံၤဟါလၢအဂ့ၤ ဒီပုၢ်ဝဲၢ်, တနံၤညါဒီးတိၢ်လိာ်သးလီၤလံနီၤ လၢပှဲၤလိာ်ကျိ, ပှဲၤလိာ်ကျိကၢၢ်နံၤလီၢ်လီၤလီၤ. ပုၢ်အမဲရကၤက့ၤထီၣ်လၢယိၤကီၢ်ဟဲက့ၤလီၤလံနီၤ. ဟဲက့ၤလီၤလံ. သုက့ၤထီၣ်ယိၤကီၢ်မဟါ, သုဟဲက့ၤလီၤပှ့ၤအီၣ်မနုၤလဲၣ်. ဟဲက့ၤလီၤပှ့ၤအီၣ်ညၣ်, ဘၣ်သးအီၣ်ညၣ်က့ညါ, ညၣ်က့ နဘၣ်ဟဲက့ၤပှ့ၤလီၤကီၢ်ပူၤလီၤမး, ကီၢ်ဆၢလိဒံး ပှၤဆါဝဲအိၣ်မး, ပှၤကဖီလၢတၢ်နၢမူနၢသး, အဝဲဒၣ်, လဲၤဟံးန့ၢ်ပၠးသု, ညၣ်က့နီၤ, ညၣ်က့ယမိၢ်န့ၣ်ဝဲ တနံၤညါဒီး အဝဲပာ်ပၠးလၢထိၣ်ဒ့ၣ်မ့ၢ်ဧါ, ဖါတံၢ်နိဝဲဟဲက့ၤကၠီၤထိၣ်ဒ့ၣ်ဘ့ၣ်, ကပာ်ပၠးလၢထိၣ်ဒ့ၣ်, ကဟဲဖီ, ကဟဲယဲၤအီၣ်ဝဲဒၣ်, ညၣ်ယဲၤတဘ့ၣ်, ထိၣ်ဒ့ၣ်တဘ့ၣ် ပကဟဲဖီမး, ပှၤက့ၤထီၣ်, ယသကိးခံဂၤမး ဟဲက့ၤလၢကီၢ်ချၢဒံးဧါ, က့ၤထီၣ်ယိၤကီၢ် က့ၤထီၣ်ဘုးက့ဧါ, သုက့ၤထီၣ်ဘုးက့ဧါမး, က့ၤထီၣ်ဘုးက့, က့ၤထီၣ်ဘုးက့နီၤ. ဆိကမိၣ်ဟဲက့ၤတၢ်တဘျီအိၣ်တ့ၢ်လိၤလံ က့ၤထီၣ်လၢၤဘၣ်, အိၣ်တီၢ်မုာ်လံ, အိၣ်တီၢ်လၢကီၢ်သူလ့ၤပူၤမုာ်လံ, မုာ်လံ က့ၤတမုာ်လၢၤဘၣ် USA, အိၣ်တီၢ်ဖဲဆိသးလီၤ, ဖဲကီၢ်သူလ့ၤပူၤလီၤ ပှဲၤလိာ်ကျိ ထံကီၢ်န့ၣ်, ပှၤအိၣ်တီၢ်ဖဲလီၤ, အဝဲဒၣ်မုာ်မုာ် တက့ၤထီၣ်လၢၤဘၣ်, က့ၤမၤလံာ်တၢ်ဆၢတဲာ်ဝံၤန့ၣ်မး လၢတက့ၤထီၣ်လၢၤဘၣ်, တက့ၤလၢၤဘၣ် တဲတဲ, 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 ပှၤ, ဘိၣ်ကလီၤဃံဒီးလဲၤသီတဘျီ, လၢန့ၣ်, ခွါနီၣ်ဝ့, ခွါနီၣ်ဝ့, ခွါနီၣ်ဝ့ ဃုမ့ၣ်အူဖးဆါ ကမၤကဲၤအီၣ်မ့ၣ်အူမး တကၠိဖိတဲဝဲ, ဒီပုၢ်ဝဲၢ်နီၤ, တကၠိမးပထံၣ်လိာ်သးဒီး လၢပကယဲၢ်အီၣ်ညၣ်တစဲးမးနံၤညါ, ထံၣ်လိာ်သးတကၠိဖိ အဝဲအံၤ, အဝဲဒၣ်ဒီပုၢ်ဝဲၢ်ခွါတဂၤ အဝဲအိၣ်လၢနီၣ်ဝ့နီၤ ဟဲက့ၤဟးမဟါက့ၤထီၣ်ယိၤကီၢ်ဒီး, မဟါဝဲသ့ၣ်က့ၤထီၣ်ယိၤကီၢ်မးခံဂၤ က့ၤထီၣ်ယိၤကီၢ် ဆိသးတဟဲက့ၤလီၤဘၣ် ဟဲက့ၤလီၤဒီး, ဒီးတနံၤညါနမၤမနုၤလီၤ ညၣ်တဘ့ၣ်, မၤသံကစဲးအီၤ, အီၣ်သံကစဲးလီၤ အီၣ်သံသိလီၤ, ပှၤစ့တံၢ်ဒီးနၤ, ဝ့ၢ် ပှၤသုက့ၤလၢကီၢ်သူလ့ၤပူၤမၤသးလဲၣ် သုတူၢ်ဘၣ်ယဲလဲၣ်မုာ်ယၤ, ပှၤမုာ်ဝဲသ့ၣ်ဝဲ ကီၢ်သူလ့ၤပူၤဒီး တၢ်မုာ်တၢ်ယုၢ်အလီၢ်ဒီး, ယဲမ့ၢ်အီၣ်ဖးန့ၢ်လီၤ, အီၣ်ဖးန့ၢ်လီၤနံၤညါ, အီၣ်ဖးန့ၢ်လီၤ, ပှၤ, ငက့ယဲ ထိၣ်ဒ့ၣ်ဟ့လ့ဧါ အီၣ်ပၠး, ဖီပၠးထိၣ်ဒ့ၣ်တဘ့ၣ်, ဖီပၠးလၢထိၣ်ဒ့ၣ်တဘ့ၣ်, ပှၤ, ယဲၢ်ပၠးတညၣ်, ယဲၢ်ပၠးလၢညၣ်, ခံခါ, ခံခါ, ပှၤစ့မး, ဖါတံၢ်နိဝ့ကမၤဒီးဝဲလၢငက့ယဲၢ်မး, စ့တံၢ်ဒီးဝဲ, အဝဲနီၤ ဒီပုၢ်ဒီဝဲၢ်ဝဲ ကီၢ်သူလ့ၤ ဆးဆးလီၤနီၤ ဝဲလၢနကွၢ်လီၢ်ခံန့ၣ် အိၣ်လၢလ့အိၣ်လၢလၢၢ်, ပှၤဂ့ၤမး, ပှၤဒီးဘၢဘၢ, ဝဲ, ပှၤသွဲၣ်လီၤညၣ်လံနီၤ, သွဲၣ်လီၤညၣ်လံ, ဝဲဘျၣ်လီၤညၣ်ဒီးလံနီၤ ဘျၣ်လီၤညၣ်လံ, ဘျၣ်လီၤညၣ်ဘှၢဘှၢလီၤဝဲ စးအီၣ်ယဲၢ်လံ ဒီပုၢ်ဒီဝဲၢ်ဝဲ, ညၣ်ယဲၢ်သံ ညၣ်ယဲၢ်သံဝဲ, ဝဲနီၤ ပှၤစးအီၣ်ယဲၢ်အီၣ်ညၣ်ယဲၢ်လံနီၤ, ပှၤစးအီၣ်ယဲၢ်အီၣ်ညၣ်ယဲၢ်ဝဲ, ပှၤပာ်လၢတၢ်တကွ့ဝဲ, အိၣ် ကစၢ်တၢ်တကွ့ကဲမနုၤလဲၣ်, သုဟဲက့ၤလီၤပှ့ၤလၢမဲၢ်စီၤ, အိၣ်, ခွါနိဝ့ဟဲက့ၤကၠီဝဲ, အိၣ်, ကဲ whisky ဧါ ခွါနိဝ့, whisky ဆိကမိၣ်နီၤ, ကွၢ်သ့ ကွၢ်သ့, ဝဲယဲၢ်လံ ဝဲယဲၢ်လံဝဲ, အိၣ် ဝဲယဲၢ်ပၠး ဖျါပၠးတၢ်တကွ့ တၢ်တကွ့ ပှ့ၤ, ဆၣ်သၢဖျၢၣ်မ့ၢ်ပှၤ, three stand, ပှၤစံမး ဝဲယဲၢ်အီၣ်ညၣ်လီၤ. မၤယဲၢ်ဘှဲဘှဲလီၤ တၢ်နယဲၢ်ညၣ်န့ၣ်. ညၣ်ယဲၢ်တခါ သုလဲၤမၤလိတၢ်မၤလိဖဲလဲၣ် က တၢ်ခိၣ်နူာ်လီၤမး, အိၣ်ဝဲန့ၣ်ခိၣ်နူာ်လၢလဲၣ်ကတၢၢ်, အဝံၣ်ကၢ်ဆိကမိၣ်, အိၣ်လဲၣ်, ဒီးဘ့ၣ်ဘျၣ်ထဲညၣ်ဝဲ မ့ၢ်က့ယဲၢ်ဒ်အီၣ်ဘၣ်နီတဘျီ ဝဲဒၣ်, အိၣ်ဝဲဆ့ဆ့လီၤ ဒီပုၢ်ဒီဝဲၢ်, တကၠိမးနီၤ အိၣ်ခိးကွၢ်ဒီး, ကယဲၢ်တယဲၢ်ဒံး, ယဲၢ်ဒီးလၢသီတယဲၢ်လံဝဲ, ယဲၢ်ဒီးလၢသီတယဲၢ်လံ, ညၣ်ယဲၢ်လီၤ တၢ်ဟူယဲၢ်မ့ၢ်ဘၣ်နီၤ, ညၣ်ယဲၢ်လီၤ, မိၢ်ပှၢ်ဝဲလဲၣ် ဝဲနီၤ ဒီပုၢ်ဒီဝဲၢ်မ့ၢ်ဘၣ်သးအီၣ်ဒီး ဟဲက့ၤလီၤဟးလၢကီၢ်သူလ့ၤနီၤ, ဟဲက့ၤလီၤဟးလီၤစဲးကျိးဘၣ်မၤအီၣ်က့ၤသု, ဝဲ, အံၤနီၤ ယကွၢ်ကွဲကနဲဟဲအီၣ်ဝဲဒၣ်ဧါ, အထုးကၠီ မး ယကွဲကနဲဒၣ် နအိၣ်လၢပှၢ်ခိၣ်ပှၢ်ကျါန့ၣ် အိၣ်ဒီးကွဲကနဲမး, ကွဲကနဲသ့ၣ်တဖၣ်ဟဲမး. စးလီၤလံနီၤ ဒီပုၢ်ဝဲၢ်, နဆှၢတၢ်ကတဲမနုၤလဲၣ်, နဝၤတပိၤ, ခီဒံၣ်ဒၢ, ခီဒံၣ်ဒၢ ခီဒံၣ်ဒၢ. ဝဲနသိၣ်လီၤတၢ်ခါကဲမနုၤဘၣ်, ကဲပသၢဝါ, ပသၢဝါ လိၣ်ပသၢဝါယၤ, မၤနၢမူထီၣ်စဲးဝံၤစဲး, မ့ၢ်တနၢမူဘၣ်တဝံၣ်ဘၣ်, ဝံၣ်ဘၣ်, စ့တံ, စ့တံ. တၢ်ခါကီပသၢဝါ, ဝဲပသၢဝါ ပှၤကစၢ်သူၣ်အီၤန့ၣ်ယဲ, အဘ့ၣ်ဝါမး, ဘ့ၣ်တဃ့ဒံးဘၣ်မး, မ့မ့ၢ်လၢပှၤလဲၤပှ့ၤလၢစဲပူၤဒီး ကဲဝဲဘ့ၣ်ဂီၤ, ပှၤကစၢ်သူၣ်အီၤလၢ်လၢ်ဆးဆး. အဝဲသိၣ်လီၤတၢ်နၢမူနၢသါနီၤ လၢကယဲၢ်အီၣ်, ကယဲၢ်အီၣ်ဝဲဒၣ်ညၣ်ယဲၢ်အဂီၢ်, တၢ်နၢမူနၢသါဝဲ, တၢ်ခါကဲမနုၤဘိလီၤ, သၢဝါဘိ, သၢဝါဘိ, အီၣ်ဝဲနီတဘျီ, အီၣ်ဝဲနီတဘျီဝဲလဲၣ်, မ့ၢ်ဝဲလဲၣ်. ပာ်အီၣ်တဘိဝဲန့ၣ်, အနကဝဲ နကသၣ်မံလီၤန့ၣ်, ခွဲးဃ့မး, တအ့ၣ်ရှ့တဘၣ်န့ၣ်, ပဘၣ်နီၤ, ပလိၣ် တၢ်ခါမး အဝဲကဲမနုၤလီၤ တၢ်နၢမူအါဘၣ်ကိးယၤ, တခါအံၤကိးဝဲ ဖီဃဲဧါ, ဖီဃဲဧါ, ဖီဃဲတၢ်နၢမူ, ဒီးကျိဘိဒီး, ပှၤကိးလၢ နနၢ်ပ့ၤအိၣ်တခါယၤကဲမနုၤလီၤ, ပယီၤကိးဝဲ, ညီကိးလၢဖီဃဲ, တၢ်နၢမူဒီး, ဖီဃဲနၢမူ. ဟဲဝဲအီၣ်တၢ်နၢမူလၢခါကဲမနုၤဘၣ် လၢသီတခါဒီး, နီၢ်ဝါတပိၢ်ဝဲ, နီၢ်ဝါတပိၢ်, ဘၣ်မၤအီၣ်ကဲယဲ, ခွဲးနၢမူမး, တနီၤနီၤန့ၣ်အီၣ်ထံသိလီၤမး, တနီၤနီၤအီၣ်ထံသိ, မ့ၢ်ခွဲးကဲဘၣ်လီၤမး, နၢမူလီၤမး, နၢမူ, နၢမူနၢဃ့ၣ်, နၢဆှီ. ဘၣ်ခွဲးအူအူလၢ်, အူဝဲလဲၣ် ခွဲးနၢမူလီၤ, ဘၣ်ဒၣ်, ဝဲဒၣ် စးအီၣ်ယီၤတၢ်ယဲၢ် စးအီၣ်ယီၤလီၤလံနီၤ, တၢ်အီၣ်တၢ်အီသ့ၣ်တဖၣ်, ဝဲစးအီၣ်ယီၤလီၤလံ. ထံဝဲသၢ, ဝဲကစးယီၤလီၤ, တၢတၢတခွါန့ၣ်, ညၣ်, ပာ်ဆိညၣ်လီၤ, ပရူ, ပရူဝဲ, ဝဲန့ၣ်, အသဘျ့နီၤ, အသဘျ့, သဘျ့, ပရူ ဝဲနီၤ, တၢ်နၢမူ, ပရူ, ကွၢ်ဒီးဒီပုၢ်ဝဲၢ် ကွၢ်ဒီးဘှၢဘှၢလီၤဝဲ, ဝဲ, နၢမူ, နၢမူ, ဝဲတစးခါမုၢ်န့ၣ်, ဂံၢ်သၣ်, ဝဲ, ဒ်လၢခါဒီး, နၤဒ်လဲၣ်, တၢ်နၢမူယလီၤဝဲ, ဝဲ, အဝဲညၣ်ယဲၢ်နီၤ, ညၣ်ယဲၢ်, အီၣ်ဘၣ်နီတဘျီဘၣ်, အဝဲညၣ်ယဲၢ်, နတဲနအီၣ်ဘၣ်နီတဘျီဘၣ် ညၣ်ယဲၢ်, ဆိကတၢၢ်တဘျီ, ဟဲက့ၤအီၣ်ဘၣ်လၢကီၢ်သူလ့ၤ, ဘၣ်သးအီၣ်လဲၣ်လဲၣ်, စ့မး, ခိၣ်ပ့ၤဝဲ, လၢဖးလီၤ, ဖးလီၤ, ဖီအံသၣ်ဘၣ်လၢခိၣ်ခံအီၤ, သုအိၣ်လၢနီၢ်ဝ့ညါ အံသၣ်ဖးသုဖီတဘၣ်လီၤ, တၢ်ဒုး, ပ့ၢ်ဘၣ်လီၤသုဒၣ်, လဲၤဖးယံာ်လံသုဒၣ်ဒုး, မၤလီၤနံၤသုစၢၤလီၤနီၤ ဒီပုၢ်ဝဲၢ်နီၤ ပှၤစ့မး တအိၣ်ခဲလီၤဒီးလၢတနီၢ်ကဲထံဧါ, တအိၣ်မး တၢ်နၢမူနၢသးလၢအိၣ်ဒီဒူၣ်, ဝဲ, ယဲၢ်လံနီၤ, ဝဲ, ဝဲနၢမူဒၣ်လဲၣ်, လီၤအီၣ်လီၤအီ, ပှၤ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 တဲဝဲ, နဃ့ၢ်နဃိး ဟဲလီၤဒီးလၢပသဲဂၤထံၣ်ဒီး, သ့မး, ဖျီတၢ်နၢမူအါ, ဘၣ်ပိာ်လီၤဝဲ, တၢ်နၢမူနၢသးဒ်အါန့ၣ် ဒ်ဝံၣ်လီၤမ့ၢ်န့ၣ်, ဒ်ဝံၣ်, ဘိၣ်စ့မးဝဲ, ဘၣ်ဃုလဲၤသ့မး, အဝံၣ်မး ကဲ, ပာ်လီၤန့ၣ်, ပသၢဂီၤဝဲ, ပသၢဂီၤလီၤလံ, မ့ၢ်ကိးလီၤတၢ်စံၣ်တဘျီဃီဖဲန့ၣ်, အိၣ်ဝဲတဲလၢတဂ့ၤ, ကွၢ်ဒီးဘှၢဘှဲ ဒီပုၢ်ဒီဝဲၢ်, ဝဲမ့ၢ်ဧါ, အိၣ် အိၣ်ထံရၤလ့ပနီၣ်ကျဲသၣ်ခါ ဝဲကစၢ်သူၣ်န့ၣ်လီၤနီၤ ပနီၣ်ကျဲသၣ်ခါ, ဝဲစ့မး အချံတအိၣ်ဘၣ်, ဒီဒူၣ်ပနီၣ်ကျဲကျီဝဲတၢ်ဖီခိၣ်လီၤ, အါအါဒီရီၣ် မၤစၢၤဒၣ်နၤ, စးထီၣ်ဖျဲလီၤဖိဆံၣ်ဖဲ, ဒ်ဆံၣ်ဒုးဝံၣ်လီၤယၤဆိကမိၣ်, ယကွၢ်ယဆိကမိၣ် တၢ်ဖိလီၤယကစးယၤလီၤ, ပှၤပှၤပှၤတဲတဂ့ၤ, နကိးလီၤတၢ်ယဲၢ်, ဆိမး, ပှၤဆိ, ယကစးယၤနကွၢ်ယၤ ပှၤလဲၤအိၣ်ခိးဒၣ်မဲာ်ဂီၤလဲၣ်, ကွၢ်နၤယဲၢ်နီၤ, န့ၣ်လဲၣ်, နစးပၠးဒ် အိၣ်တမီ, ကွၢ်ပၠးလဲၣ်နီၤ, ဝဲပှဲၤပှဲၤလီၤ ပှဲၤပှဲၤ အီၣ်မ့ၢ်ဝံၤဒီးဟ့ၣ်ဂံၢ်ဟ့ၣ်ဘါ, ဟ့ၣ်ဂံၢ်ဟ့ၣ်ဘါ, ကနဲထီၣ်စုမုၢ်ကျၢၢ်ဒံး, ကွၢ်မ့ၢ်မုာ်ဒီး, ကွၢ်မ့ၢ်မုာ်ဒီး, like share န့ၣ်, ကွၢ်မ့ၢ်တမုာ်ဘၣ်မး, ကွၢ်မ့ၢ်တမုာ်ဘၣ်သ့ share, စးပၠးအိၣ်အိၣ်ဒီး, စးပၠးလဲၣ်, အိၣ်အိၣ်ပှဲၤပှဲၤနီၣ်ပၠးဝံၤတမီ, အိၣ်, မၤသးလဲၣ် ပှၤဝံၣ်ကနၤလီၤ, ဝံၣ်ကနၤလီၤနီၤ, ပြူပြူပြူ, OK ဒီပုၢ်ဝဲၢ်, အိၣ်ခိးကွၢ်တကၠိဖိလၢပကအီၣ်မး, အီၣ်လံဒီပုၢ်ဒီဝဲၢ်ဧၢ, ကဲ, အဝဲဒီး, ညၣ်ကၠီၣ်ဖဲမုၢ်ကီၢ်ပကၠီၣ်ညၣ်ဂၤန့ၣ်, အဝဲဒီးလၢဒီး, ညၣ်ယဲၢ်မိၢ်န့ၢ်ဝဲ, ဝဲ, ဘၣ်ဒံးစဲးထီၣ်, တဲတနံၤညါဒီး, နတူၢ်ဘၣ်ယဲၢ်လဲၣ်, လၢသူမွဲအဲၣ် ပှဲၤလိာ်ကျိကၢၢ်ဝဲ တူၢ်ဘၣ်မုာ်မး, တၢ်နံၤညါ, တၢ်စူၤခါနၤ, အကဲမူခိၣ်ကလံၤသီၣ်ဂ့ၤလီၤဒံး, တနံၤညါတၢ်တစူၤအါဘၣ်, တနံၤညါတၢ်တစူၤအါဘၣ် တၢ်ကစူၤလၢနံၣ်ခံမး, ကွၢ်ဝဲလၢတခိးမဲဒံးဧါ, ပကွၢ်ခိးမဲဝဲန့ၣ် ပဟဲဒၣ်ညီနုၢ်သ့ထံၣ်ဘၣ် ပအီၣ်ဒၣ်သၢဂၤမးလီၤ ပတကိးခဲအါထီၣ်တဂၤဒီး, အဝဲအိၣ်တဂၤ အဝဲအိၣ်လၢဖၣ်ပူၣ်ဧါ, ဖဲမ့ၢ်ကဟဲလီၤလံ, အဝဲဟဲလီၤမ့ၢ်ပယီၤ, မၤဘံဘူလၢကျဲသ့ၣ်ညါဘၣ်, ဟဲကျဲလၢပယီၤစခါဧါ, နအီၣ်ပယီၤဘၣ်မး, မီလၢ coffee နီၤ. ပှၤယၤပယၤတၢ်ယဲၢ်မီၢ်ဧါ ဒီပုၢ်ဝဲၢ်ဧၢ, မိၢ်န့ၢ်ဝဲ, ဝံၣ်မ့ၢ်ဧါ, ဝံၣ်ယၤနၤနီၤ, ဝံၣ်မိၢ်ဘၢ ကလၤစးပၠးတမီနီၤမ့ၢ်ဧါ, ယၤယၤ, အီၣ်ပၠး, ကနၣ်လိာ်ကွဲပၠးလၢတၢ်သးဝံၣ်မး, အီၣ်ဘှံးသးဒံးဧါ, လၢအဃိလၢပှဲၤလိာ်ကျိကၢဃိ, ဝံၣ်မး ထိၣ်ဘိလံၣ်ဘိ, ထိၣ်ဘိလံၣ်ဘိကိးပၠးဒံးဧါ, ဝံၣ်မး, ဝါဒီပုၢ်ဝဲၢ်, သုမ့ၢ်ဟဲက့ၤ ဟးလၢကီၢ်သူလ့ၤန့ၣ် ဆဲးကျိးပှၤ, ပကဟးအီၣ်က့ၤသုတၢ် စုလီၢ်စ့မးနၤဝဲ, လါပၠးတမီလီၤလဲၣ်. ခဲမဟါမး, ပကဖီမနုၤလဲၣ်ခဲမဟါ, ထိၣ်ဒ့ၣ်, ထိၣ်ဒ့ၣ်နီၤ, ထိၣ်ဒ့ၣ်မံၤ, ထိၣ်တၤ, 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 ကစၢ်လဲၤခးအီၣ်န့ၣ်လီၤမ့ၢ်ဝဲ, ကစၢ်လဲၤခးအီၣ်န့ၣ်လီၤဝဲ, တၢ်နမူဝဲကစၢ်သူၣ်လဲၤလဲၤလီၤ, ဘုၣ်တပှၢ် ဒီးဆ့ၣ်နီၤခါန့ၣ် သုမ့ၢ်က့ၤထီၣ်လၢ သုဘၣ်ပာ်တ့ၢ်န့ၢ်ယၤသၢ, ဖါတံၢ်နဝဲကစီၤဝဲ, အဝဲကစီၤနီၤဝဲနီၤ, ပှၤစ့တံၢ်ဒီးလီၤဆ့ၣ်နီၤခါ, ယကဲဒၣ်, တၢ်ဆဲးတံၢ်ပာ်လီၤဖဲယၤ, စ့တံၢ်ဒီးသုတၢ်ခါ, အီၤန့ၣ်ဘၣ်ပာ်လီၤပၠးဖဲ ဝါစ့စ့, သုမ့ၢ်က့ၤပာ်တ့ၢ်န့ၢ်ယၤပှၢ်ဒီး, ပာ်တ့ၢ်လၢကၠီ, ဝါဝဲဒီးယကဲးဒံးဝဲ ယဟး ယကလဲၤကၠီလၢဒဲမး, တၢ်ဘံလၢကျါသ့ၣ်န့ၣ် ပာ်တ့ၢ်နၤအံၤလီၤ, ဝါတၢ်ဘံလၢဘၣ်ဒီး အံၤညၣ်ညၣ် ညၣ်လၢထံကျိဝၣ်ဆၢလံနီၤ တလိၣ်မၤအံသၣ်ဆိကမိၣ်ဒီးဘၣ်, လၢညၣ်ပီၣ်လဲၣ်န့ၣ် နယီၤစ့မး, မ့ၢ်ဧါ, သုလၢကီၢ်ချၢသုဘၣ်ညၣ်လၢပီၣ်လဲၣ်ပူၤဝဲယၤ, မ့ၢ်ပအိၣ်ဖဲအီၣ်ဘၣ် ညၣ်ပီၣ်လဲၣ် ညၣ်ဝံၣ် နယီၤဝံၣ်ဒိၣ်မး, အီၣ်ဝံၣ်ယၤဘၣ်တဘၣ်ပကဟဲအီၣ်ဒီး, နကနၣ်ညၣ်ပီၣ်လဲၣ်ညၣ်လၢညၣ်ပှဲၤလိာ်ကျိညၣ်ဝံၣ်ဒိၣ်ပှဲၤတဂၤန့ၣ်, ယအီၣ်ဝံၣ်လၢပှဲၤလိာ်ကျိမး, မ့ၢ်ပှဲၤလိာ်ကျိညၣ်လၢ, ညၣ်ပီၣ်လဲၣ်ညၣ်ယတအီၣ်ဘၣ်နီတဘျီ, ဘၣ်မနုၤလဲၣ် အသ့ၣ်ဝဲအီၣ်သ့ၣ်ဖီဝၣ်ဖီဒီး သ့ၣ်ဖီဝၣ်ဖီရၢကဆၢကဆၢလီၤဒီး အဝဲန့ၢ်ဆၢလီၤမး, တၢ်ဘၣ်တ့လီၤ, ဖျါဃံလၤ နကွၢ်, နကွၢ်, နသုကထံၣ်ဘၣ်သ့ၣ် background န့ၣ် အဝဲ blog background background ပအီၣ်လၢ ထံချၢကီၢ်ချၢဘၣ်ဒီး အီၣ်ဒၣ်လၢ ခူခိၣ်ဒီး အဝဲ ကညီဖိစ့စ့ အီၣ်ဒၣ်လၢ လၢခိၣ်, ပှၤနာ်က့သုက့ၤပှ့ၤထံခွါဘၣ်, ဘၣ်က့ၤသ့ဃၢၤဒီး ဘၣ်က့ၤသ့ဃၢၤပာ်ဃာ်ဒီး, သ့ဃၢၤဘၣ်, လိၣ်ဘၣ်လီၤ, လိၣ်ဘၣ်, ပှၤတၢ်စ့တံၢ်တံၢ်ပှၤဘၣ်, ဆိကမိၣ်သးယကက့ၤသ့ဃၢၤပာ်ဃာ်ဒီး, ပအိၣ်ဖဲပထံၣ်ဘၣ်ကီဘၣ်, ဘၣ်တဲလီၤ, လၢအိၣ်အသူဘျီဂီၤလီၤ ဘၣ်တဲလီၤ, လၢဖၣ်ပူၣ်န့ၣ် ပှၤဆါဝဲဝဲ, မ့ၢ်ဧါ တကဒိၣ်န့ၣ် မ့ၢ်စ့ပယီၤတကလးဘၣ်, ကၢ်သးဝဲဆါယံၤကဲလဲၣ်သိးဘၣ်န့ၣ်, ပှၤဆါဝဲဒၣ်, ထံၣ်ဘၣ်အိၣ်တၢ်ဘၣ်န့ၣ်, အီၣ်ဘဲဒၣ် ပှၤသုးရ့ၣ်ခိၣ်တဂၤ ဝဲဒၣ်ဟဲနီတဘျီ, မ့ၢ်ဘၣ်မနုၤလဲၣ်, ရ့ၣ်ခိၣ်တမၤအါ, ပှၤဖိတဝံဘၣ်, မ့ၢ်ဝဲဟဲလီၤလၢကျဲန့ၣ်, တၢ်ယဲၢ်ဒီး, မ့ၢ်ဧါ, သုမ့ၢ်ဘၣ်သးအီၣ်တၢ်ယဲၢ်ဒီး သုဟဲက့ၤလီၤဟးလၢကညီကီၢ်ဒီး, ညၣ်ဘၣ်တမ့ၢ်လၢ ပှၤပှ့ၤအီၣ်ဝဲလၢခွဲးအီၣ်လၢ ထံကျိ, ပှဲၤလိာ်ကျိ, ပှဲၤလိာ်ကျိကၢၢ်နံၤမးဒီး, ပှၤလဲၤစဲးအီၣ်တခွဲးဒီး, သုမ့ၢ်ဟဲက့ၤဟးဘၣ်လၢဒီပုၢ်ဝဲၢ်ခွါအိၣ်ဒီး ဆဲးကျိးယၤသ့, ဆဲးကျိးသ့, သုဟဲက့ၤအီၣ်တကိးတၢ်သ့ ယၤသိးပအီၣ်အံၤဒၣ်, သုကထံၣ်ဘၣ်ညၣ်ယဲၢ် လၢ်လၢ်ဆးဆး လၢတၢ်နၢမူဒၣ်အံၤ, အကဲပှၤကစၢ်သူၣ်အီၣ်ခဲလၢာ်လီၤတပၤ, ခဲလၢာ်လီၤ. တပၢ်လၢ ပှၤတခးဒိၣ်လၢ ထးဆဲးဘၣ်န့ၣ်ဘၣ်, လၢစရ့ဘၣ်န့ၣ်ဘၣ် ပှၤဆဲးဒိၣ်ထီၣ်ဘၣ်ဒၣ်, နကွၢ်ဘၣ်လါဟ့ဂ့ၤမးတၢ်ဒိးဘၣ်, နာ်က့မုၢ်ဂၤဖါတံၢ် ပုၢ်ဝဲၢ်ဖိမ့ၢ်က့ၤဟးလၢပအိၣ်ဒီး တူၢ်လိာ်ကွၢ်ဒဲးလီၤ, တူၢ်လိာ်ကွၢ်ဒဲးလီၤ. နာ်က့ပဟးလၢဝ့ၢ်ပူၤဒီး လၢဝ့ၢ်ပူၤဒီးလဲၤတဘူၣ်ဘၣ်ယဲ, လၢပယီၤဝ့ၢ်ပူၤလဲၤတဘူၣ်ဘၣ်, လဲၤမ့ၢ်ဘူၣ်လဲၤဘူၣ်တုၤဝဲဖးအါမး ဖးအါဖးအါလဲၤဘူၣ်, နာ်က့ပကလဲၤဟးလၢဖးအါဘျီဒီးတချုးသုက့ၤထီၣ်ဘၣ်နီၤ, ယဟးဒီးယအိၣ်တ့ၢ်လံ, အနီၣ်အိၣ်တ့ၢ်လံနီၤ, ယက့ၤမၤတၢ်ဆၢတဲာ်ဝံၤလံ, အိၣ်တ့ၢ်လံ, တက့ၤထီၣ်လၢၤဘၣ်, က့ၤထီၣ်လၢၤဘၣ်, တဲတဲ, က့ၤထီၣ်လၢ USA လၢၤဘၣ်, တဲတဲ, အိၣ်တီလၢ ကီၢ်လါဟ့ပူၤလံ, ကီၢ်သူလ့ၤကီၢ်လါဟ့, ကီၢ်သူလ့ၤကီၢ်လါဟ့ ကီၢ်လၢဃံလၤ, ကီၢ်လၢဃံလၤ, သယုၢ်ဘၣ်ပှၤမုာ်ဒိၣ်မး, နီၢ်သံနါဒီးနီၤန့ၣ်လၢန့ၣ် နီၢ်သံနါ, စ့, နီၢ်သံနါမုၢ်ဒီဒူၣ်, ဖိဆံးဒီးသ့ၣ်အိၣ်နီၤ, ဘဲဆံးဒီးသ့ၣ်အိၣ် ဖိဆံးဒီးသ့ၣ်အိၣ်, တၢ်အီၣ်ပီၢ်တၢ်လီၢ်ရဲၣ် နဝၢ်လီၤအံၤ တကိးဟီသၣ် တကိးကၠီသၣ်သ့ၣ်အိၣ်ဒီဒူၣ်, ကဲနဒိပၠးလၢထါတဖျၢၣ်, ဘၣ်ဃးလၢ လၢထါ, ဘၣ်စးလီၤဆိလၢ ခွါနီၣ်ဝ့ဧါ, ခွါနီၣ်ဝ့ဝါ, ခွါနီၣ်ဝ့ဒိတဘၣ်, ဒိဘၣ်, ဟးဒိရီဝံၤလီၤ, ဒိတဘၣ်, မၤလၢထါလၢမုာ်တဖျၢၣ်ဒီးလၢ ထါညီဒိတဘၣ်ဘၣ်, န့ၣ်လၢတၢ်ယဲၢ်တပၤဒ်မၤဘၣ်မး, ကဲ, နယါဝဲအါလဲၣ်နၤဘျဲၣ်, အါလဲၣ်ယၤ, အါလဲၣ်ယၤဒီး, ဘၣ်ယၤလၢအခိၣ်တီယလီၤမ့ၢ် ကွၢ်ဖဲကဟဲလီၤ အဝဲဟဲသူလါလီၤဘၣ်, ညၣ်ယဲၢ်သံလၢပှဲၤလိာ်ကျိ, ခိးတူၢ်လိာ်မုာ်သုထီဘိ, ပှဲၤလိာ်ကျိလၢညၣ်ယဲၢ်လၢပှဲၤလိာ်ကျိ, သုကသုကနိးကံ, ပှဲၤလိာ်ကျိအိၣ်ဒီး ညၣ်ယဲၢ်, အဲ သုမ့ၢ်ဟဲက့ၤအီၣ်, သုအီၣ်မၤတဘၣ်လၢၤ, ပှၤဘၣ်ဖးစညါနၤန့ၣ်, စ့ယဲဒီး, ယဆိကမိၣ်ယခွါနိဝဲမၤဘၣ်, ကဲခွါနိဝဲနမၤတဖျၢၣ်, ပှၤမ့ၢ်ထါဒ်ဒိတဘၣ်ဘၣ်နၤ, ဒီပုၢ်ဝဲၢ်လၢကီၢ်ဂၤ, မ့ၢ်တနာ်ဟဲက့ၤအီၣ်ကွၢ်, ထါသတူၢ်ကလာ်လီၤမး ထါပျုၢ်ဂၤသ့ၣ်ညါ, ပှၤ မ့ၢ်ကွၢ်ဒီးဘၣ်သးအီၣ်, မ့ၢ်ဟဲက့ၤလီၤခွါနိဝ့ကမၤအီၣ်, အီၣ်တမီၢ်ဝံၣ်တမီၢ်ဝံၣ်လီၤဝဲ, နဝဲဘၣ်ဟးဒိလိာ်ကွဲထါယၤ ဒိတဘၣ်နၤကဲထါသတူၢ်ကလာ်ယၤ, နအံၤပကဒိအါထီၣ်ဒီးအံၤကၠိ, စ့မး ဒိပၠးအီၣ်ပၠးမးဒၣ်, ဒီပုၢ်ဝဲၢ်လၢကီၢ်ဂၤ, တူၢ်လိာ်မုာ်သု ကိးဂၤ, ကိးဂၤ, စ့ ကနၣ်လၢတၢ်သးဝံၣ်န့ၣ်သ့, ပှဲၤလိာ်ကျိတၢ်ဃံတၢ်လၤ, သုမ့ၢ်ဟဲက့ၤသုကထံၣ်ဘၣ်, အိၣ်ဝဲထါပျုၢ် ပှၤသီရ့ၣ်ကိးဒီပုၢ်ဝဲၢ်ဒံး သီရ့ၣ်သီရ့ၣ်, ညၣ်အယဲၢ်ဒီးသံအကိ, ဘၣ်သးအီပၠးလၢသီတကိ, စ့တံၢ် ညၣ်အယဲၢ်ဒီး ညၣ်အကၠီၣ်, တၢ်နၢမူအိၣ်ခိးသဂၢၢ်, ဝါ, ဖီဖု, စ့လီၤ, နဟဲအိၣ်လၢခိၣ်လၢကွဲၤလၢ ပထံပကီၢ်ယၤ အိၣ်ယၤဟးယဲလီၤ, ဟးဒိလိာ်ကွဲလဲၤထါအိၣ်မနုၤဖိယၤ ဒီပုၢ်ဝဲၢ်လၢအမဲရကၤ တသ့ၣ်နီၣ်ပှဲၤလိာ်ကျိယၤ, ပှၤထါရဲၣ်, ခွါနိဝ့ယဲၢ်ဒီးအီၣ်ပှၤ, ဒီပုၢ်ဝဲၢ်သၢဂၤအီၣ်ဝံၣ်ဒိၣ်မး, စ့တံၢ်, အန့ၣ်, မိၢ်ဘၢၣ် သုမ့ၢ်အီၣ်ဘၣ်ခွါနိဝ့စုလီၢ် လ့ၤတက့ၤသုတသးပ့ၤနီၣ်, ဝါ, တၢ်ဟၢမံစီအီၣ်ဘၣ်လံ, တၢ်မုၢ်အီၣ်သးတၢ်ယဲၢ်သံ, ဝါ, လၢကပၤအိၣ်ထဲသၢဂၤ, ဆၢထံၣ်ဘၣ်သုအါမး, ဝါ, တူၢ်လိာ်သုလၢပှဲၤလိာ်ကျိ, လၢပှဲၤဒီးတၢ်မုၢ်တၢ်ဘိ, ဝါ, လၢလီၢ်ခံန့ၣ် သုကွၢ်ဝဲဒၣ် လၢပှဲၤ တၢ်ဒိးတၢ်လၣ်အိၣ်အါမး မ့ၢ်တနၤဟးက့ၤကွၢ်ပျး ဝါ ဝါဖးစ့ညါ ဖးရဲ ကီၢ်သူလ့ၤတၢ်ဃံတၢ်လၤ တကြၢးသုသးပ့ၤနီၣ်ဘၣ်. သုမ့ၢ်အဲၣ်သုထံသုကီၢ် လ့ၤတက့ၤသုတဘၣ်သးပ့ၤနီၣ်. စ့မး ကီၢ်သူလ့ၤပကီၢ်ဖ့ရ့ လၢပှဲၤန့ဆၢၣ်တၢ်ဘၣ်တ့. စ့မး သ့ဂံၢ်သ့ဘိလၢ ပှၢ်ကပၤ ဟးက့ၤထ့သကိးပသးမုာ်ဒိၣ်မး. မိၢ်န့ၣ် ဝဲန့ၣ် ခဲမုၢ်ဆ့ၣ်ခွါနိၣ်ဝ့ကက့ၤထီၣ် ယဲဒၣ်ဝဲတၢ်ယဲလ့ၤတက့ၤတသးပ့ၤနီၣ်. ဝါ စ့တံၢ်လၢဝဲ နၢ်မၢ ကစၢၢ်ကလိပှၢ်လၢ်ကျါ သၢဂၤပှဲၤဒီးတၢ်အဲၣ်အါ. ဝါ စ့ ကီၢ်သူလ့ၤပကီၢ်ထူးတီၤ ကလုာ်ဂၤဆှၢန့ၢ်ဘၣ်အီၤ. ဝါ ပကီၢ်ဃံလၤပဘၣ်အဲၣ်ကွံ လ့ၤတက့ၤပှၤဂၤတဘၣ်အဲၣ်ကွံ. စ့တံၢ်ဝဲန့ၣ် ခဲအံၤလၢပကီၢ်သူလ့ၤ ပယီၤကလုာ်ဟဲဂုာ်န့ၣ် ပှၤနဝဲကမၤဖျဲၣ်လီၤ. မၤဝဲသၣ် လဲၤဒီးဝဲ အယဲၢ်သ့နီၤဝဲ ပနပျးတၢ်ဆံၣ်တက့ၢ် အီၣ်မိၢ်ဘၢဝဲ. ကညီဖိကိးဂၤမ့ၢ်အဲၣ်လိာ်သး ကလုာ်ဂၤမၤနၢၤပှၤတန့ၢ်ဘၣ်. ဝဲ ဖိလၢထံဂုၤကီၢ်ဂၤ လ့ၤတက့ၤကညီဖိတသးပ့ၤနီၣ်ဘၣ်. ဝါ စ့ လၢတၢ်အဲၣ်ဘၣ်ပှၤကလုာ်အဂီၢ် ကညီဖိဟ့ၣ်လီၤသးနီၢ်ကီၢ် လီၤတံၢ်ဝဲပြး ဝဲသးဘျၢမ့ၢ်ဧါ လၢအဒိၣ်ဒီးလၢအစ့ ပကဘၣ်ဟဲက့ၤထိၣ်ဃူက့ၤ. ဖီဖုၣ် အီထံချံထဲသၢဂၤအခါ တၢ်သ့ၣ်နီၣ်နၤအိၣ်အါအါ. ဖီဖုၣ် ဒီတကိးတၢ်အဲၣ် တဒ်သိးပှၤဂၤတၢ်အဲၣ်. ဝါ စ့ ဆူမဲာ်ညါသုတၢ်သုမ့ၢ်က့ၤအီၣ်လၢထံ သုမ့ၢ်က့ၤထီၣ်ကဒါလၢကီၢ်ချၢဒီး ကမၤသးဒ်လဲၣ်သုဒၣ်. ကၢ်သိးယတဲလၢပူၤကွံာ်တဲမးလီၤ စးထီၣ်ဖဲက့ၤမး ကၢ်သိးက့ၤထီၣ်လၢယိၤကီၢ်ဒံးဧါ. ယက့ၤကွဲးလဲၤလၢ ယတက့ၤထီၣ်လၢအမဲရကၤဘၣ်လီၤ ကၢ်သိး USA ဝံၤလံဒီး ယတက့ၤထီၣ်လၢၤဘၣ်. ယက့ၤအိၣ်တီၢ်လၢ ကီၢ်သူလ့ၤလီၤ ကီၢ်သူလ့ၤ လၢပှဲၤလိာ်ကျိကပၤ လၢပှဲၤလိာ်ကျိကပၤ. အီၣ်ဒၢၣ်န့ၣ်လီၤ ယအီၣ်ဒၢၣ်န့ၣ်လီၤ. ယတကိးအိၣ် ယတကိးအိၣ် တဂၤန့ၣ် ဆီခီဒ့ဘၣ်န့ၣ် ပယီၤဆါဒီဒူၣ် ပယီၤဆါဒီဒူၣ်ဝဲသၢ လၢပယီၤမုၢ်ပှၢ်ဆါဒီဒူၣ်. တၢ်ဝဲကညီဖိသ့ၣ်ဆါအိၣ်ဒီဒူၣ် ဘၣ်လၢပှ့ၤဒၣ်ကဲတၢ်စိးဒီး တၢ်စိးဒီး တၢ်ဒုးတၢ်ယၤအိၣ်ဒီး ဆီခီဒ့န့ၣ် ဘၣ်ဝဲကီယဲ မၤကၠီၣ်ထံသးယဲ. မ့မ့ၢ်လၢ ကညီဖိမၤအီၣ်စံးဘှါယဲန့ၣ် တန့ၢ်ဘၣ်. မ့မ့ၢ်လၢကလုာ်ဂၤမၤအီၣ်စံးဘှါယဲန့ၣ်န့ၣ် လီၤသးဘၣ်ဒိဒ် တၢ်န့ၣ် နီၢ်ကီၢ်န့ၣ် ပကီၢ်သူလ့ၤန့ၣ် ကဲဝဲ ပကစၢ်ကီၢ်လီၤ ပကီၢ် ပကီၢ်လီၤ. ပယီၤကလုာ်ဒိၣ်စိသနူဟဲနုာ်လီၤ ပၢပှၤ ပၢပထံပကီၢ်ယဲသးတမုာ်လီၤကဲ. နလဲၤလီၤလၢဖၣ်ပူၣ်လၢအိၣ်ထဲပယီၤလဲၤလဲၤဒ် အသးဘၣ်ဒိတ့ၢ် ပယီၤန့ၣ် အဝဲဟးဂ့ၤလိာ်သးလၢပှၤကျါတဂၤဝံၤတဂၤလီၤ အဝဲအါထီၣ်မးယိၣ်ဝဲန့ၣ် အါထီၣ်ဒ်န့ၣ် တကဲးမးယဲ. ဝဲဒၣ်န့ၣ် ဝဲဒၣ်ပယီၤန့ၣ် ပယီၤန့ၣ်ကီၢ်တအိၣ်ဘၣ် အိၣ်ဝဲလၢပယီၤကီၢ်အိၣ်ဘၣ်ပယီၤ မ့ၢ်နီတမံၤ ဝဲဒၣ်ပှၤကညီန့ၣ် ပအဲၣ်လိာ်သးလီၤမ့ၢ်ဧါ ဖိဖိစီၤဖိလီၤ. နမ့ၢ်ဘၣ်ကွၢ်လၢတၢ်စံၣ်စိၤတဲစိၤန့ၣ် ပယီၤန့ၣ် အကီၢ်တအိၣ်ဘၣ် နီတဘျီဝဲလဲၣ် ပယီၤအကီၢ်ကအိၣ်ဖဲလဲၣ်. အိၣ်ဟးဂူာ်န့ၢ်ပှၤကီၢ်န့ၣ် ဒိၣ်စိဒိၣ်ကမီၤ ပှၤကီၢ်န့ၣ်အိၣ်ဒၣ်ကညီဖိလီၤ. ပယီၤရဲၣ်ဝဲဟးဟံးဒၣ်လၢတၢ်စိတၢ်ကမီၤဒံးဧါ. မုၢ်ကအိၣ်တနံၤန့ၣ် ပထံပကီၢ်ကအိၣ်တဘျီလၢ အိၣ်လီၤ. တုၤလၢကီၢ်သူလ့ၤမ့ၢ်အိၣ်ထီၣ်ဒီးတၢ်သဘျ့ ကီၢ်သူလ့ၤ independent တဘျီဒီး မ့ၢ်ပယီၤဒီးကဘၣ်စံၣ်ဖးထီၣ် ပပှၤကလုာ်ကညီဖိန့ၣ် အဝဲအိၣ်ဖးအါညါ ဒီဒူၣ်လံအရၤသးဟီၣ်ခိၣ်ဒီဖျၢၣ်လံ. ပပှၤကလုာ် ပပှၤကညီန့ၣ် တနံၤညါန့ၣ် ပပှၤကလုာ်န့ၣ် အဝဲဒုးတၢ်လီၤ. နာ်က့န့ၣ် မုၢ်ကအိၣ်ဝဲတနံၤန့ၣ် ပပှၤကလုာ်န့ၣ် ကက့ၤအိၣ်ဃူအိၣ်ဖိး လီၤတံၢ် လီၤတံၢ်ဝဲန့ၣ် ကၢ်သိးလၢပှၤကုၢ်ကၢဒၣ် အဝဲမ့ၢ်အီၣ်တလဲၤအီသးတကဲးနၤ အဝဲက့ၤအိၣ်ဃူဝဲဒဲသိးလီၤ. လီၤတံၢ်ဝဲန့ၣ်